နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤအံၤ ယအိၣ်ဒီးတၢ်ကစီၣ်တခါနီၤ လၢယအဲၣ်ဒိးဟဲတဲပၠးတမူတကိးနီၤ, အနီၢ်ကီၢ်တၢ်ကစီၣ်တခါအံၤန့ၣ် ထံၣ်လၢမဟါလံ, ဘၣ်ဆၣ်သနာ်က့ဒီး တၢ်ဆၢကတီၢ်တအိၣ်ဘၣ်အဃိသတးဒီး တတဲပၠးဘၣ်တမူတကိးဘၣ်န့ၣ်လီၤ. အဃိသတးဒီးန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ข่าวสด နီၤ, ข่าวสด န့ၣ် ကွဲးလီၤဝဲဒၣ်ဖဲမဟါတနံၤ 27 2019 နီၤ, ကွဲးလီၤဝဲဒၣ်ဖဲတၢ်ဆၢကတီၢ်န့ၣ် မုၢ်နၤခီ 9 နၣ်ရံၣ် 53 မံးနံးနီၤ, အဝဲကွဲးဝဲဒၣ်လၢ တၢ်ကစီၣ်ခိၣ်တီလၢကၠီၣ်တဲၣ်ကျိာ်ကွဲးဝဲဒၣ်ဒ်အံၤ, ทรัมป์แถลงยัน ผู้นำไอเอสตายเหมือนหมาขี้ขลาด จุดบึ้ม ฆ่าตัวเองเด็กดับด้วย တဲဝဲဒၣ် Donald Trump အမဲရကၤအကီၢ်ခိၣ်န့ၣ် ပာ်ဖျါထီၣ်တဲဝဲဒၣ်လၢ IS အခိၣ်န့ၣ် သံဒ်သိးဒီးထွံၣ်တဒု တဲဝဲဒၣ် ထွံၣ်လၢအပျံၤတၢ်တဒု ခီဖျိလၢမၤသံလီၤအသး ဒီးတကးဒံးဘၣ်ပှၤဖိသၣ်သ့ၣ်တဖၣ်န့ၣ် သံစ့ၢ်ကီးဝဲဒၣ်န့ၣ်လီၤ. ဖဲ 27 12 2019 CNN အတၢ်ကစီၣ်ပာ်ဖျါထီၣ်တဲဝဲဒၣ်လၢ Donald Trump အမဲရကၤအကီၢ်ခိၣ်နီၤ တဲထီၣ်ဝဲ တဲဖျါထီၣ်ဝဲဒၣ်လၢ တၢ်ကစီၣ်ဖးဒိၣ်တခါလၢပှၤတဂၤအမံၤဝဲဒၣ်လၢ Abu Bakr al-Baghdadi ဒ်သိးဒီးပသ့ၣ်ညါတ့ၢ်လံအသိး တဲဝဲဒၣ်ပှၤတဂၤအံၤန့ၣ် မ့ၢ်ဝဲဒၣ် IS အခိၣ် သံလံ တဲဝဲဒၣ်လၢအမဲရကၤသုးအတၢ်လူၤဆီၣ်သနံးအီၤအဆၢကတီၢ်ခါ ဖဲတၢ်လီၢ်န့ၣ် ပကိးဝဲဒၣ်လၢ Idlib ကီၢ်ရ့ၣ် လၢ Syria အကီၢ်ပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖဲန့ၣ်န့ၣ် ခီဖျိလၢအမဲရကၤသုး အမဲရကၤအ commando သ့ၣ်တဖၣ်လူၤဆီၣ်သနံးအီၤ အဃိသတးန့ၣ်ဒီး အဝဲဒၣ်ထံၣ်ဝဲဒၣ်လၢတၢ်ဝဲအံၤဒုး မ့ၢ်လီၤဘၣ်လၢဒုၣ်ဒါစုပူၤဒုး တၢ်ကီတၢ်ခဲကဘၣ်အီၤ ပှၤကမၤဆူးမၤဆါဘၣ်ဖုး အဝဲဒၣ်ဆီၣ်လီၤမ့ၣ်ပိၢ်မၤသံလီၤကွံာ်ကစၢ်သးသွးဖဲန့ၣ်တပျၢ်ဃီ ဒီးမ့ၣ်ပိၢ်အသဟီၣ်န့ၣ် တဲဝဲဒၣ် သံဃုာ်ဝဲဒၣ်ဒီးပှၤဖိသၣ်သၢဂၤ ဒီးပှၤပိာ်မုၣ်ခံဂၤစ့ၢ်ကီး ပှၤဖိသၣ်သၢဂၤဒီးပိာ်မုၣ်ခံဂၤန့ၣ် အဝဲဒၣ် Baghdadi ကွံဃုာ်အီၤ ဖဲအဝဲဒၣ်စံၣ်အမဲရကၤသုးဆၢကတီၢ်ခါန့ၣ် ဒီး Baghdadi အပျဲၢ်အဘီၣ်သ့ၣ်တဖၣ်န့ၣ် သံစ့ၢ်ကီးဝဲဒၣ် လၢအမဲရကၤအ helicopter ခးတၢ်န့ၣ် ခးသံစ့ၢ်ကီးဝဲဒၣ်ဖဲန့ၣ်န့ၣ် ခွံဂၤန့ၣ်လီၤ တဲဝဲ Baghdadi န့ၣ် အဝဲဒၣ် Donald Trump တဲဝဲဒၣ်နီၤ Baghdadi န့ၣ် တသံဒ်သိးဒီးမၤထူရၤဘၣ် ဘၣ်ဆၣ်သနာ်က့ တဲဝဲဒၣ်သံဒ်သိးဒီးထွံၣ်တဒုအသိးန့ၣ်လီၤ. ထွံၣ်တဒုတကးဒံးဘၣ် ထွံၣ်လၢအပျံၤတၢ်တဒုနီၢ်ဆိဒံး တဲဝဲဒၣ်ကိးပသူကိးပတီၤ ဂဲၤကလံၣ်ပၣ်ကဝ့ၤကိးပသူကိးပတီၤ စံၣ်တချုးလၢၤဘၣ် စံၣ်တပူၤလၢၤဘၣ် အဃိသတးဒီးန့ၣ်ဒီး အဝဲဒၣ်မၤပိၢ်ထီၣ်ဝဲဒၣ် မ့ၣ်ပိၢ် မၤသံလီၤအကစၢ်သးန့ၣ် တဲဝဲဒၣ်အဖံးအညၣ်သ့ၣ်တဖၣ်န့ၣ် ဖျိးမၤပူၤက့ၤပူၤခီန့ၣ်လီၤ. ဒီးခါအံၤန့ၣ် ဘၣ်တၢ်မၤကွၢ်လီၤတံၢ်လီၤဆဲးလံ တဲဝဲဒၣ် ပှၤလၢအသံန့ၣ် မ့ၢ်ဝဲဒၣ် Baghdadi သပှၢ်ကတၢၢ် အဝဲန့ၣ် မ့ၢ်ဝဲဒၣ်အမဲရကၤအကီၢ်ခိၣ် ကတိၤလီၤဝဲဒၣ်ဖဲဟံၣ်ဝါ လၢအမဲရကၤကီၢ်ခိၣ်အတၢ်မၤလီၢ်န့ၣ်လီၤ. အဃိသတးဒီး Donald Trump တဲဝဲဒၣ်လၢပဘၣ်စံးဘျုးစ့ၢ်ကီး Russia, တူရကံ, ဒီး Syria, ဒီးတကးဒံးစ့ၢ်ကီးဘၣ် တဲဝဲဒၣ်ပဘၣ်စံးဘျုးဘၣ်စ့ၢ်ကီး Kurd ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ် လၢဟ့ၣ်ခူသူၣ်ပှၤတၢ်ကစီၣ် ဟ့ၣ်အခီပညီန့ၣ် ဟ့ၣ်ခူသူၣ်ဝဲဒၣ် CIA သ့ၣ်တဖၣ်န့ၣ် အတၢ်ကစီၣ်ဒီးတဲပၠးစ့ၢ်ကီးဝဲဒၣ်လၢ Baghdadi န့ၣ် အအိၣ်တၢ်လီၢ်ဖဲလဲၣ်ဖဲလဲၣ် ကလဲၤဖဲလဲၣ်ဖဲလဲၣ်န့ၣ်လီၤ. အဃိသတးန့ၣ် Baghdadi န့ၣ် ဘၣ်တၢ်ကွၢ်အခီၣ်ခါန့ၣ် တၢ်ဆၢကတီၢ်ခံနွံဒီးသၢနွံလံ, ဒီးမ့ၢ်တုၤလၢသ့ၣ်ညါဝဲဒၣ်လီၤတံၢ်လီၤဆဲးတဘျီန့ၣ် ဖဲ 26 သီ မုၢ်ဟါလီၤန့ၣ် အမဲရကၤသုးသ့ၣ်တဖၣ်န့ၣ် စးထီၣ်ဝဲဒၣ်အတၢ်လူၤပိာ်ကၠိဝဲဒၣ် Baghdadi လၢအမ့ၢ်ဝဲဒၣ် IS အခိၣ်န့ၣ်လီၤ. အဃိသတးန့ၣ် တဲဝဲဒၣ်အမဲရကၤအတၢ်မၤတဘျီညါအံၤန့ၣ် တတဲဖျါထီၣ်ပှၤဂၤဘၣ်, ဘၣ်ယိၣ်ဝဲဒၣ်လၢတၢ်ကစီၣ်သ့ၣ်တဖၣ်န့ၣ် ကဟူထီၣ်သါလီၤဘၣ်ဖုးလၢပှၤအဂၤနၢ်ပူၤ အဃိသတးဒီး Baghdadi ကစံၣ်ဖျိးဘၣ်ဖုးန့ၣ်လီၤ. အဃိသတးဒီးန့ၣ် အဝဲဒၣ်လၢတူရကံ အ ministry ဘၣ်ဃးလၢတၢ်ဂၢၢ်တၢ်ကျၢၤတကပၤန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ Twitter တဲဝဲဒၣ်လၢ တူရကံန့ၣ် ဖီၣ်လိာ်သးစုဒီးအမဲရကၤ လၢတၢ်တဘျီညါအံၤ အဃိသတးဒီးန့ၣ် လူၤဝဲဒၣ် Baghdadi ဖဲမုၢ်ဃုနံၤဟါခီ ဖဲအပူၤကွံာ် အဃိသတးဒီးတုၤမ့ၢ်လၢတူရကံသ့ၣ်ညါလီၤတံၢ်လီၤဆဲးဝဲဒၣ်လၢ Baghdadi န့ၣ် ကလဲၤဖဲလဲၣ် လၢ 48 နၣ်ရံၣ်အတီၢ်ပူၤန့ၣ် အဃိသတးဒီး အဝဲဒၣ် contact လိာ်သးဒီးအမဲရကၤသုး ဒီးတၢ်ဖံးတၢ်မၤန့ၣ် စးထီၣ်ဝဲဒၣ်ဖဲန့ၣ်န့ၣ်လီၤ. တၢ်လၢ Baghdadi န့ၣ် တဲဝဲဒၣ် အဝဲဒၣ်ဟဲထီၣ်ကဲဝဲဒၣ် IS အခိၣ်န့ၣ် စးထီၣ်ဝဲဒၣ်လၢ နံၣ် 2010, 2010 ဒီးပာ်ဖျါထီၣ်အသးလၢပှၤဟီၣ်ခိၣ်ဖိအမဲာ်ညါန့ၣ် လၢ 2014, အခီပညီန့ၣ် မၤဖျါထီၣ်အမဲာ်အနါန့ၣ် လၢညါန့ၣ် ပှၤသ့ၣ်ညါမး, ဘၣ်ဆၣ်နာ်က့ဒီး ပှၤတထံၣ်အမဲာ်အနါဘၣ်. ဖဲ 2010 အဝံသးစူၤ 2014 န့ၣ် အဝဲဒၣ်ပာ်ဖျါထီၣ်အသးဖဲလါ July လၢတၢ်လီၢ်တတီၤ လၢကီၢ်လၤသူတၢ်ဘါလီၢ်တတီၤ လၢဝ့ၢ်ပကိးလၢ Mosul လၢ Iraq အတၢ်ပၢအကီၢ်ပူၤန့ၣ်လီၤ. ဒီးစးထီၣ်ဖဲန့ၣ်အခါန့ၣ် တဲဝဲဒၣ် တၢ်ကစီၣ်န့ၣ် ဟူထီၣ်သါလီၤစ့ၢ်ကီးဝဲဒၣ်လၢ Baghdadi န့ၣ် ဘၣ်ဒိနးမးလၢတၢ်ဒုးပူၤ ဒီးသံလံ လၢအဝဲဒၣ်ဖဲ 2 နံၣ်အပူၤကွံာ် ဖဲ 2017 ဖဲလါမ့ၤန့ၣ် ဘၣ်ဆၣ်သနာ်က့ တဲဝဲဒၣ်ဖဲလါအ့ဖြ့ၣ်တနံၣ်ညါအံၤန့ၣ် 2019 လါအ့ဖြ့ၣ်န့ၣ် အဝဲဒၣ် IS သ့ၣ်တဖၣ်န့ၣ် ဘၣ်ဂုၤက့ၤအလီၢ်ခံ ခီဖျိလၢဘၣ်တၢ်ဆီၣ်သနံးအီၤ အကပၤအကပၤ လၢအမဲရကၤအသုးမ့ၢ်ဂ့ၤ, လၢ Russia အသုးမ့ၢ်ဂ့ၤ, ဒီးလၢတူရကံအသုးမ့ၢ်ဂ့ၤ, ဒီးလၢ Syria အသုးတနီၤစ့ၢ်ကီး အဃိသတးဒီးန့ၣ် ဖဲန့ၣ်န့ၣ် တဲဝဲဒၣ်ဖဲလါအ့ဖြ့ၣ်တနံၣ်ညါအံၤန့ၣ် Baghdadi ဖျါထီၣ်ကဒီးလၢတၢ်ကစီၣ်ပူၤတဘျီ အဃိသတးဒီး ဒုးသ့ၣ်ညါက့ၤဝဲဒၣ်လၢ Baghdadi န့ၣ် တသံဒံးဘၣ်. အဃိသတးန့ၣ် တဲဝဲဒၣ် ပှၤဖီၣ်စုကဝဲၤလၢပကိးလၢ Kurd လၢအအိၣ်လၢ Syria သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ပှၤတဂၤန့ၣ် မ့ၢ်ဝဲဒၣ်လၢ Mazloum Abdi အဝဲဒၣ်ကဲဝဲဒၣ် ပကတဲတ့ၢ်မးလၢ Kurd အခိၣ် ပာ်ဖျါထီၣ်ဝဲဒၣ်လၢ IS အသုးအခိၣ်မ့ၢ်သံ ဘၣ်ဆၣ်သနာ်က့န့ၣ် တဲဝဲဒၣ် IS သ့ၣ်တဖၣ်န့ၣ် ကစးထီၣ်အတၢ်ဟူးတၢ်ဂဲၤဒံး ခီဖျိလၢအဝဲဒၣ်ကမၤကၣ်မၤဒိးမၤကၣ်က့ၤဝဲဒၣ် အမဲရကၤ လၢအတၢ်မၤသံဝဲဒၣ်အခိၣ်ဒိၣ်ကတၢၢ် IS အခိၣ်ဒိၣ်ကတၢၢ်ပကိးလၢ Baghdadi တဘျီညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တိခိၣ်တခါ ဖဲမဟါတနံၤပာ်ဖျါထီၣ်ဝဲဒၣ် ပကက့ၤကွၢ်ကဒီး ပကက့ၤကွၢ်ကဒီးလၢ အဝဲဒၣ်တၢ်ကစီၣ် ဖဲ လၢအဂၤတတီၤကဒီး ယဟံးန့ၢ်စ့ၢ်ကီးလၢ ข่าวสด တၢ်တခါအံၤန့ၣ် အဝဲဒၣ်ကွဲးလီၤဝဲဒၣ်ဖဲ 28 သီ ဖဲမဟါ အဝံသးစူၤ တၢ်တဲ တၢ်ကစီၣ်လၢမဟါတခါန့ၣ် လၢ 27 သီလၢအတဟါလံ လၢအတဟါလံလၢ Sunday မ့ၢ်ဝံၤလီၤန့ၣ် ဖဲ Monday 28 သီန့ၣ် ဖဲမဟါတနံၤန့ၣ် 28, 10, 2019 တၢ်ဆၢကတီၢ်န့ၣ် 11 နၣ်ရံၣ် 45 ပနံး ข่าวสด ပာ်ဖျါထီၣ်ကဒီးဝဲဒၣ်လၢ IS လၢယိၤကျိာ် တၢ်ကစီၣ်ခိၣ်တီတဲဒၣ်လၢ IS แต่งตั้งแล้ว อดีตทหารอิรักคนสนิทแบกแดดี นั่งแท่นผู้นำกองกำลังก่อการร้าย တဲဝဲဒၣ်လၢ IS ပာ်ထီၣ်ကဒီးဝဲဒၣ်အခိၣ်လၢအသီတဂၤ မ့ၢ်ဝဲဒၣ်အပူၤကွံာ်န့ၣ် Iraq အသုး ဒီးမ့ၢ်စ့ၢ်ကီးပှၤတဂၤလၢ အဘူးဘူးတံၢ်တံၢ်လီၤအသးဒီး Baghdadi ကဲထီၣ်က့ၤဝဲဒၣ် IS အခိၣ်လၢအသီတဂၤန့ၣ်လီၤ. အဝဲအံၤန့ၣ် ပှၤတဲဝဲဒၣ် စီၤပၤသံစီၤပၤထီၣ်သီ အဃိသတးဒီးန့ၣ် တၢ်တခါအံၤန့ၣ်ဒီး တဲဝဲဒၣ်ဖဲ 28 သီ Newsweek ဒီး Mirror ပာ်ဖျါထီၣ်တဲဝဲဒၣ်လၢ IS လၢယိၤကိးဝဲဒၣ်လၢ กองกำลังรัฐอิสลาม ဘၣ်တၢ်ပာ်ဖျါထီၣ်တဲဝဲဒၣ်လၢ ဘၣ်တၢ်တီၣ်ထီၣ်ဝဲဒၣ်ပှၤတဂၤအမံၤဝဲဒၣ်လၢ Abdullah Kardash မ့တမ့ၢ်ဘၣ်ခီန့ၣ် ပှၤသ့ၣ်ညါအမံၤလၢအဂၤတဖျၢၣ်လၢ Haji Abdullah al Afari အဝဲကဲထီၣ်က့ၤဝဲဒၣ် IS အခိၣ် လၢခါခါအံၤ သီသံၣ်ဘှဲန့ၣ်လီၤ. အခီပညီန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်ဖးထီၣ်ဒံးအဃိသတးဒီး ယဆိကမိၣ်ယတတဲပၠးသုလၢၤဘၣ်. ဒီးတၢ်လၢပဘၣ်သ့ၣ်ညါက့ၤန့ၣ် အခိၣ်လီၢ်လံၤလၢအမံၤလၢဝဲဒၣ်လၢ Baghdadi န့ၣ် ယိၤတၢ်ကစီၣ်ပာ်ဖျါထီၣ်လၢ Sunday လၢအတဟါ လၢသံလံ. အဃိသတးဒီးန့ၣ် ဒီးဖဲ 28 သီ ဖဲမဟါ တၢ်ကစီၣ်ပာ်ဖျါထီၣ်ကဒီး ပှၤပာ်ထီၣ်ကဒီးဝဲဒၣ်လၢအသီတဂၤဝံၤလံစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် IS အတၢ်ကစီၣ် လၢတနံၤညါအံၤလၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.